ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်, တနံၤညါန့ၣ်ဒီး က့အိၣ်လၢယမဲာ်ညါတကဒိၣ်နီၤ, က့တကဒိၣ်အံၤန့ၣ် တမ့ၢ်ယတၢ်ဘၣ်, တမ့ၢ်ပှၤဂၤတၢ်နီတဂၤဘၣ်, မ့ၢ်ဝဲဒၣ်ပသုးခိၣ်အဲၣ်စ့ဝါအတၢ်, က့တခါအံၤန့ၣ်ဒီး ပှၤဆှၢဃီၤဝဲဒၣ်လၢတၢ်လီၢ်အါပူၤ လၢတၢ်လီၢ်အါတီၤလီၤ. ခီဖျိလၢပှၤအဲၣ်ဘၣ်ဝဲဒၣ်ပသုးခိၣ်အဲၣ်စ့ဝါ အဃိသတးဒီးန့ၣ်ဒီး ပှၤဆှၢန့ၢ်အီၤ, အဃိသတးန့ၣ် တနံၤညါန့ၣ်ဒီး ပသုးခိၣ်အဲၣ်စ့ဝါဒီး ဒ်သိးဒီးသုသ့ၣ်ညါအသိးလီၤ. အဝဲဒၣ်အနီၢ်ကစၢ်န့ၣ်တချုးဘၣ် အိၣ်ဒီးတၢ်ဖံးတၢ်မၤ အဃိသတးဒီး အဝဲဒၣ်ပျၢ်လီၤန့ၢ်ယၤခၢၣ်စးတဂၤ ဒ်သိးဒီးကဟဲဟံးဝဲဒၣ်အက့တခါအံၤန့ၣ်လီၤ. ကဲ လဲၤဆိလၢက့တိခိၣ်လံာ်တဘျၢၣ်, တၢ်တဘျၢၣ်အံၤန့ၣ် ပှၤမၤစၢၤတၢ်န့ၣ် ကိးဝဲဒၣ်မံၤလၢဝၤလိ ဒီးပှၤဟံၣ်ဖိ အဝဲအိၣ်လၢ Regina, Saskatchewan ကီၢ် Canada မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤ 1159 ဘး, အိၣ်ဝဲဒၣ်ဖဲအံၤ ဆူမဲာ်ညါတဖျၢၣ် ကနၣ်ဝဲထံအီၤနီၤ, အဝဲဒၣ်ပှၤလၢအမၤစၢၤသုးခိၣ်အဲၣ်စ့ဝါတဖၣ်န့ၣ် သုကဘၣ်ကနၣ်တၢ်ဂီၤမူတခါအံၤလီၤ. ထဲကီးဒီးသုစးကဒါက့ၤယၤ မ့ၢ်လဲၤဟ့ၣ်လီၤလံဧါ, ဘၣ်ကွၢ်တၢ်တခါအံၤလီၤ. ဝံၤလီၤန့ၣ် တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ဒီပုၢ်ဝဲၢ်တနီၤလၢ Utica, New York ကီၢ်အမဲရကၤ, ပှၤတီခိၣ်ရိၣ်မဲန့ၣ် ဖုယၤကိာ် မၤစၢၤသုးခိၣ်အဲၣ်စ့ဝါန့ၣ် 44000 မၢ ဆူမဲာ်ညါတဖျၢၣ်ကဒီး, တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ဒီပုၢ်ဝဲၢ်တနီၤလၢ Aurora, Illinois ကီၢ်အမဲရကၤ, ပှၤတီခိၣ်ရိၣ်မဲန့ၣ် ကၠီပူၤလူၣ်, ဝံၤဘျီန့ၣ်ဒီး တၢ်ခွါကံ, ဝံၤဘျီန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်ချံတၢ်သၣ်ပှ့ၤန့ၣ် 27000 မၢ ဆူမဲာ်ညါတဖျၢၣ်ကဒီး, တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် တံပျိ, ဝံၤဘျီန့ၣ် ပှၤလၢတပာ်ဖျါအမံၤဘၣ်တဂၤ, ဝံၤဘျီန့ၣ် စီၤကျၢၤသဘျ့, ပှၤသ့ၣ်တဖၣ်န့ၣ်အိၣ်လၢ Saint Paul, Minnesota ကီၢ်အမဲရကၤ, မၤစၢၤသုးခိၣ်အဲၣ်စ့ဝါ 12000 မၢ, ဆူမဲာ်ညါတဖျၢၣ်ကဒီး, တၢ်တဖျၢၣ်အံၤ ပှၤမၤစၢၤတၢ်န့ၣ် စီၤသဂၢၢ်ဒီးပၢ် ဒီးအဒီပုၢ်ဝဲၢ်သ့ၣ်တဖၣ်, အသုဝဲအိၣ်တၢ်လီၢ်လၢ Buffalo, New York ကီၢ်အမဲရကၤ, မၤစၢၤသုးခိၣ်အဲၣ်စ့ဝါ 30000 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး, ပှၤမၤစၢၤတၢ်န့ၣ် ကညီဖိတနီၤလၢကီၢ် Netherlands အတၢ်ပာ်ဖှိၣ်ဆီၣ်ထွဲမၤစၢၤသုးခိၣ်အဲၣ်စ့ဝါ ခဲလၢာ်န့ၣ် 47000 မၢဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး, ပှၤမၤစၢၤတၢ်န့ၣ် တံစ့ ဒီးအကဝီၤဖိလၢ Venlo ကီၢ် Netherlands မၤစၢၤသုးခိၣ်အဲၣ်စ့ဝါ အပှၤလၢအဘၣ်ဒိသ့ၣ်တဖၣ် 148,000 ပီၢ်, အိၣ်လၢလံာ်ဒၢတဖျၢၣ်အပူၤအံၤ, ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် Tasmania ကညီတဝၢ ကီၢ်အီစထြ့လယါ, ပှၤတီခိၣ်ရိၣ်မဲန့ၣ် Hero Karen မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤန့ၣ် 605,000 ဘးန့ၣ်လီၤ. ဆူမဲာ်ညါတဖျၢၣ်ကဒီး, ဘၣ်ကၠီၤကွၢ်မ့ၢ်ထံဂ့ၢ်ဂီၤ ဘၣ်ခံဖျၢၣ်ဂီၤ ပှၤတၢ်လီၤမၢ်ဂီၤ ပှၤကအံးန့ၢ်ဂၤ, တၢ်တဖျၢၣ်အံၤ ဒီပုၢ်ဝဲၢ်တနီၤလၢ Austin, Minnesota ကီၢ်အမဲရကၤ, ပှၤဆှၢစ့န့ၣ် ဘီရ့ၣ်ထူ, ပှၤဃုကျိၣ်ဃုစ့န့ၣ် အဝံသးမ့ၢ် ပှၤဃုကျိၣ်ဃုစ့န့ၣ် သးပှၢ်မံထ့, မၤစၢၤသုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤန့ၣ် 332,026 ဘး, အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး, ဘၣ်ခံဖျၢၣ်ဖး, တၢ်တဖျၢၣ်အံၤ ပှၤလၢအမၤစၢၤတၢ်န့ၣ် Syracuse, New York ကညီဖိတဖၣ်, မူဒါခိၣ်ပၢ်ကံ ဒီးသးပှၢ်လၢပျၢၤ, ဝံၤဘျီန့ၣ် မူဒါခိၣ်သရၣ်အဲၣ်နိ, မၤစၢၤသုးခိၣ်အဲၣ်စ့ဝါ 467,771 ဘး, အိၣ်လၢလံာ်ဒၢတဖျၢၣ်အပူၤအံၤ, ဆူမဲာ်ညါတဖျၢၣ်ကဒီး, တၢ်တဖျၢၣ်အံၤ ပှၤမၤစၢၤတၢ်န့ၣ် ကၠီကၠီကျိၣ် ဒီးအသကိးသ့ၣ်တဖၣ်, ပှၤဆှၢစ့န့ၣ် ကိးဝဲဒၣ် ကၠီကၠီကျိၣ်အဒိၣ်မုၣ်, အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢ High Point လၢ Greensboro, North Carolina ကီၢ်အမဲရကၤ, မၤစၢၤသုးခိၣ်အဲၣ်စ့ဝါ 10000 ဘးန့ၣ်လီၤ. အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီး, တၢ်တဖျၢၣ်အံၤ ကညီဖိ မၤစၢၤကညီဖိ အိၣ်ဝဲဒၣ်လၢ Fort Worth, Texas ကီၢ်အမဲရကၤ, ပှၤတီခိၣ်ရိၣ်မဲန့ၣ် ကၠီၤစံဝါ ဆၣ်ဒ့ ဖိလံၣ်, မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်လိၣ်သ့ၣ်တဖၣ်အဂီၢ်, ခီပညီသုးတၢ်လိၣ်သ့ၣ်တဖၣ်အဂီၢ်န့ၣ် 405,000 ဘးန့ၣ်လီၤ. အိၣ်လၢလံာ်ဒၢတဖျၢၣ်အပူၤအံၤ, ဆူမဲာ်ညါတဖျၢၣ်ကဒီး, တၢ်တဖျၢၣ်အံၤ ပှၤမၤစၢၤတၢ်န့ၣ် Vernon, Texas, Karen Community ယုၢ်လီၤမ့ၢ်ကန့ၣ် မၤစၢၤသုးခိၣ်အဲၣ်စ့ဝါ ဒီးအပှၤတၢ်အီၣ်ပှ့ၤ ဒီးတၢ်ချံတၢ်သၣ်ပှ့ၤ ဘၣ်ပသးကူဒီး ခဲလၢာ် 375,012 ဘးန့ၣ်လီၤ. အိၣ်လၢလံာ်ဒၢတဖျၢၣ်အပူၤအံၤ, တၢ်တဖျၢၣ်အံၤ ပှၤလၢအမၤစၢၤတၢ်န့ၣ် Lehigh ကညီတဝၢ Pennsylvania ကီၢ်အမဲရကၤ, မၤစၢၤသုးခိၣ်အဲၣ်စ့ဝါ သုးတၢ်လိၣ်သ့ၣ်တဖၣ်န့ၣ် 280,000 အိၣ်လၢလံာ်ဒဲးတဖျၢၣ်ပူၤအံၤ. ဆူမဲာ်ညါတဖျၢၣ်ဒီး တၢ်တဖျၢၣ်အံၤ ဒူၣ်ဖိထၢဖိတနီၤ အိၣ်လၢ Queensland လၢ Brisbane ကီၢ်အီစထြ့လယါ မၤစၢၤဝဲဒၣ် သုးခိၣ်အဲၣ်စ့ဝါအပှၤလၢအဘၣ်ဒိသ့ၣ်တဖၣ်တၢ်အိၣ်ဖှိၣ် တဲဝဲဒၣ် 178,886 ဘး အိၣ်လၢလံာ်ဒဲးတဖျၢၣ်ပူၤလီၤ. ဆူမဲာ်ညါတဖျၢၣ်ဒီး ပှၤလံာ်ဒဲးဆၢတီၢ်ဂၤမး တီၢ်ရၤဘၣ်နၤဧၢ, ဒူၣ်ဖိထၢဖိနွံဒူၣ် အိၣ်ဝဲဒၣ်လၢ Fort Wayne, Indiana ကီၢ်အမဲရကၤ, ပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢကၠီဖါဒ့ မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤန့ၣ် 240,000 ဘးန့ၣ်လီၤ. အိၣ်လၢလံာ်ဒဲးတဖျၢၣ်ပူၤအံၤ. ဆူမဲာ်ညါတဖျၢၣ်ဒီး မုၢ်ဂၤမုၢ် အိၣ်ဝဲဒၣ်လၢ Kansas City လၢ Kansas ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါ ဒီးပှၤသ့ၣ်တဖၣ်တၢ်အိၣ်ဖှိၣ်န့ၣ် 100,000 ဘးန့ၣ်လီၤ. အိၣ်လၢလံာ်ဒဲးတဖျၢၣ်အပူၤအံၤ. ဝံၤဘျီန့ၣ် ဆူမဲာ်ညါတဖျၢၣ် မုၢ်ဂၤလၢတပာ်ဖျါမံၤဘၣ်တဂၤ ဒီးပှၤဟံၣ်ဖိဃီဖိ ဒီးအသကိးမုၣ်တဂၤ အသုဝဲသ့ၣ်တဖၣ်န့ၣ် အိၣ်ဝဲဒၣ်လၢဝ့ၢ် London, Ontario ကီၢ် Canada မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 120,000 န့ၣ်လီၤ. အိၣ်လၢလံာ်ဒဲးတဖျၢၣ်ပူၤနီၤ. ဆူမဲာ်ညါတဖျၢၣ်ဒီး ပှၤမၤစၢၤတၢ်န့ၣ် Hosanna ပိာ်မုၣ်ကရၢ ဝံၤဘျီန့ၣ် ကၠီက့ ဒီးအသကိးတဖၣ် သုဝဲန့ၣ်အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ မၤစၢၤဝဲသုးခိၣ်အဲၣ်စ့ဝါ အပှၤလၢအဘၣ်ဒိသ့ၣ်တဖၣ်ကသံၣ်ပှ့ၤ တဲဝဲဒၣ် 105,000 ဘး အိၣ်လၢလံာ်ဒဲးတဖျၢၣ်ပူၤလီၤ. ဆူမဲာ်ညါတဖျၢၣ်ဒီး ဒီပုၢ်ဝဲၢ်တနီၤအိၣ်လၢ Albany ဒီးဝ့ၢ် Rensselaer ဝံသးစူၤ ဝ့ၢ်တဖျၢၣ်အံၤ ပှၤတဘျးဘၣ်ယပျံၤနီတခီဘၣ်န့ၣ် ယဖးမ့ၢ်ကမၣ်ဝံသးစူၤ Rensselaer မ့ၢ်ကမၣ်ဝံသးစူၤလီၤ. New York ကီၢ်အမဲရကၤ ပှၤတီခိၣ်ရိၣ်မဲန့ၣ် ဝါစ့ မၤစၢၤဝဲဒၣ် သုးခိၣ်အဲၣ်စ့ဝါ အတၢ်ချံတၢ်သၣ်ပှ့ၤန့ၣ် 372,000 ပီ အိၣ်လၢလံာ်ဒဲးတဖျၢၣ်ပူၤလီၤ. ပှၤကူၣ်မီၤကသါကဲဖိ ဘျီန့ၣ် တၢ်တဖျၢၣ်အံၤ ပှၤမၤစၢၤတၢ်န့ၣ် စီၤဖိၣ်ဃဲအကရူၢ် ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Lakewood လၢ Ohio ကီၢ်အမဲရကၤ ပှၤတီခိၣ်ရိၣ်မဲန့ၣ် မိၤဆိ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်ချံတၢ်သၣ်ပှ့ၤန့ၣ် 470,000 ပှၤသ့ၣ်တဖၣ်ဖိၣ်ဃဲနာ်က့စ့အိၣ်မးနၤဧၢ မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤ 470,000 ဃးကညါ အိၣ်လၢလံာ်ဒဲးတဖျၢၣ်ပူၤအံၤ ကဲ ဆူမဲာ်ညါတဖျၢၣ်ဒီး တၢ်တဖျၢၣ်အံၤ ပှၤမၤစၢၤတၢ်န့ၣ် ကီၢ်သူလ့ၤ supporter အိၣ်လၢ New York ကီၢ်အမဲရကၤ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 485,005 ပီ အိၣ်လၢလံာ်ဒဲးတဖျၢၣ်အပူၤန့ၣ်လီၤ. ကဲ လါဒိၣ်ဝံၤလံ ပကလဲၤကဒါလၢဆံးလီၤ. လဲၤကဒါလၢဆံး ကဲ တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် น้องหนึ่ง พี่สา น้องส้ม ပှၤသ့ၣ်တဖၣ်န့ၣ် မၤတၢ်လၢ အဝဲဒၣ်ဝ့ၤဝီၤကီၢ်ပူၤ မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 45,000 ပီ အိၣ်လၢလံာ်ဒဲးတဖျၢၣ်အပူၤအံၤ. ဆူမဲာ်ညါတဖျၢၣ်ဒီး ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Kitchener လၢ Ontario ကီၢ် Canada မၤစၢၤဝဲဒၣ်သုးခိၣ်အဲၣ်စ့ဝါ တၢ်ချံတၢ်သၣ်ပှ့ၤန့ၣ် 40,000 ဘး အိၣ်လၢလံာ်ဒဲးတဖျၢၣ်အပူၤအံၤ. ဆူမဲာ်ညါတဖျၢၣ်ဒီး ဒူၣ်ဖိထၢဖိတနီၤ အိၣ်လၢ Queensland, Brisbane ကီၢ် Australia မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် 50,000 ဘးန့ၣ်လီၤ. အိၣ်လၢလံာ်ဒဲးတဖျၢၣ်အပူၤအံၤ. ဆူမဲာ်ညါတဖျၢၣ်ဒီး ပှၤမၤစၢၤတၢ် အိၣ်လၢဝ့ၢ် Edmonton ကီၢ် Canada ပှၤရဲၣ်ကျဲၤတၢ်န့ၣ် တံဒ့ဖိ မၤစၢၤဝဲဒၣ်သုးခိၣ်အဲၣ်စ့ဝါတၢ်အိၣ်ဖှိၣ်န့ၣ် 80,000 ဘးန့ၣ်လီၤ. ဆူမဲာ်ညါတဖျၢၣ်ဒီး ဟါမ့ၤဘိၣ်ဒီးအသကိး မၤတၢ်လၢမုၢ်နၤခီ ဖဲ QPI တၢ်မၤလီၢ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤ မၤစၢၤသုးခိၣ်အဲၣ်စ့ဝါ ဒုးယၤတၢ်လိၣ်န့ၣ် 90,000 အိၣ်လၢလံာ်ဒဲးတဖျၢၣ်ပူၤအံၤ. ဆူမဲာ်ညါတဖျၢၣ်ဒီး ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Minnesota ကီၢ်အမဲရကၤ မၤစၢၤသုးခိၣ်အဲၣ်စ့ဝါ သုးတၢ်လိၣ်န့ၣ် 30,000 ဘး အိၣ်လၢလံာ်ဒဲးတဖျၢၣ်အပူၤန့ၣ်လီၤ. ဝံသးစူၤနီၤ ဟူလၢလံ တၢ်တဖျၢၣ်အံၤ ပှၤမၤစၢၤတၢ်လၢတပာ်ဖျါမံၤဘၣ် ဒီးတပာ်ဖျါစ့ၢ်ကီးတၢ်လီၢ်တၢ်ကျဲဘၣ် တဲဝဲဒၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါ 30,000 အိၣ်ဝဲဒၣ်လၢလံာ်ဒဲးတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ဒီး တၢ်တဖျၢၣ်အံၤ ပှၤမၤစၢၤတၢ်န့ၣ် အမံၤဝဲဒၣ်လၢဝါဖိ သုးက့ဃု အဝဲဒၣ်မၤစၢၤသုးခိၣ်အဲၣ်စ့ဝါ တၢ်ဖံးတၢ်သၣ်ပှ့ၤန့ၣ် တမၢ 5 ပီၢ်ဒီး 50 အိၣ်လၢလံာ်ဒဲးတဖျၢၣ်အပူၤအံၤ, ဆူမဲာ်ညါတဖျၢၣ်ကဒီး တၢ်တဖျၢၣ်အံၤ ဟဲသီ အဲၣ်ဒူမိၢ် ဖံရီဖီဒံၣ် ဒီးပှၤလၢတပာ်ဖျါမံၤဘၣ်တဂၤ, အဝံၤဘျီန့ၣ် ဆူမဲာ်ညါတဂၤန့ၣ် six pack အဝဲဒၣ်ခဲလၢာ်န့ၣ် တဲဝဲဒၣ် ပှၤသ့ၣ်တဖၣ်အံၤ မ့ၢ်ကၠီဒိၣ်တဲပြဲၤအဒူၣ်တဲဝဲဒၣ် ဒီးမၤဘူၣ်ဘၣ်ဂိၢ်ဝဲဒၣ်အံၤ အိၣ်ဝဲဒၣ်လၢ Minnesota ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် ခွံမၢတဲဝဲဒၣ်, အိၣ်လၢလံာ်ဒဲးတဖျၢၣ်အပူၤ တၢ်အါဂၤဒီးအမံၤလီၤ, အမံၤဒ်ပဝဲအါမံၤအါမံၤနီၤ. ကဲ တၢ်တဖျၢၣ်အံၤန့ၣ် ဖိသၣ်သုးက့နွံ အတၢ်မၤစၢၤတဲဝဲဒၣ် တၢ်တခါတကိးဖျါမံၤသၣ်ဘၣ်ဆ့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် သၢမၢဘၣ် အိၣ်လၢအံၤန့ၣ်လီၤ. ဆူမဲာ်ညါတဖျၢၣ်ဒီး တၢ်တဖျၢၣ်အံၤ ကၠီၤထိမိၢ် ကၠီၤထိပၢ် ဝံၤဘျီန့ၣ် နီၢ်ခုၣ်ဝါဒီးအပှၤဟံၣ်ဖိ, နီၢ်လၢလၢာ်ဒီးအပှၤဟံၣ်ဖိ, အဝဲအိၣ်ဝဲဒၣ်လၢ Amarillo, Texas ကီၢ်အမဲရကၤ, မၤစၢၤသုးခိၣ်အဲၣ်စ့ဝါန့ၣ် ယဲၢ်မၢဘၣ် အိၣ်လၢလံာ်ဒဲးတဖျၢၣ်အပူၤအံၤ. ဆူမဲာ်ညါတဖျၢၣ် တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် ဖံကီၤလၤ, နီၢ်မုၢ်အ့, နီၢ်မုၢ်ဝါ, နီၢ်ဘူဒီးအဖိ, ပှၤသ့ၣ်တဖၣ်န့ၣ် အိၣ်ဝဲဒၣ်လၢ Utica, New York ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါဃုမၢ, တၢ်တဘူၣ်ဆှၢဃီၤတၢ်မၤစၢၤမးမးလီၤ. ကဲ အဝဲပှၤကညီကဲကီၤလၤ, ကဲကညီသူ, ကဲ လၢတၢ်တဖျၢၣ်အံၤ, တၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် လၢသုးခိၣ်အဲၣ်စ့ဝါဂီၢ်ကတၢၢ်တၢ်တဖျၢၣ်အံၤလီၤ. ကိးလီၤအမံၤလၢပဃူပဖိးကညီဖိ, အိၣ်ဝဲဒၣ်လၢဝ့ၢ်ဟူရိၤ, South Dakota ကီၢ်အမဲရကၤ, ပှၤမၤသကိးတၢ် ဒီးပှၤတီခိၣ်ရိၣ်မဲတၢ, လ့ဘၢၣ်, ခံ ဖံဖံသီ, သၢ စီၤသးဖိ, မၤစၢၤသုးခိၣ်အဲၣ်စ့ဝါ သုးတၢ်လိၣ်သ့ၣ်တဖၣ်ခဲလၢာ်န့ၣ် 547,002 ဘး, 547,002 ဘးန့ၣ်လီၤ. ကျိၣ်စ့တၢ်တကဒိၣ်အံၤန့ၣ် အိၣ်လၢပမဲာ်ညါန့ၣ် အနီၣ်ဂံၢ်နီၣ်ဒွးန့ၣ် ကဲဝဲဒၣ်ခဲလၢာ် 7,758,006 ဘး, ကနၣ်ကွၢ်တပျၢ်လီၤ. 7,758,006 ဘးန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကျိၣ်စ့ လၢပှၤဆီၣ်ထွဲမၤစၢၤဝဲဒၣ် ပသုးခိၣ်အဲၣ်စ့ဝါ လၢတၢ်ဆၢကတီၢ်တဘျုးသီ ယပာ်ဖှိၣ်ပာ်ဖှိၣ်ပာ်ဖှိၣ်န့ၣ်ဒီး န့ၢ်ဝဲဒၣ်စ့နီၣ်ဂံၢ်တမီၣ်အံၤန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်လၢပသုးခိၣ်အဲၣ်စ့ဝါတၢ် လၢတခါန့ၣ် လံာ်ဒဲးသၢဖျၢၣ်, တၢ်သၢဖျၢၣ်အံၤန့ၣ် ပှၤမၤစၢၤဝဲဒၣ်ပသုးခိၣ်အဲၣ်စ့ဝါအမၢ, ပကိးလၢအမါ, ကဲ တိခိၣ်တဖျၢၣ်, တၢ်တခါအံၤ တနီၤနီၤကစၢ်ကယၤက့ၤ မ့ၢ်လဲၤဟ့ၣ်လီၤယၤတဲဝဲဒၣ်, တိခိၣ်တဖျၢၣ်န့ၣ် ပှၤလၢကီၢ် New Zealand တဂၤ တဲဝဲဒၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါအမၢန့ၣ် ခံမၢ, ခံမၢ, အိၣ်လၢလံာ်ဒဲးတဖျၢၣ်အပူၤအံၤ, ဆူမဲာ်ညါတဖျၢၣ်ဒီး ပှၤလၢတပာ်ဖျါမံၤဘၣ်တဂၤ အိၣ်ဝဲဒၣ်လၢ Minnesota ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါအမၢန့ၣ် သၢမၢ, အိၣ်လၢလံာ်ဒဲးတဖျၢၣ်အပူၤအံၤ, ဝံၤဘျီန့ၣ် လၢတၢ်တဖျၢၣ်အံၤန့ၣ် ပှၤမၤစၢၤတၢ်န့ၣ် က့နံၣ်ဖိ ဒီးအသကိး တဂၤခံဂၤ, အဝဲဒၣ်အိၣ်ဝဲဒၣ်လၢ West Valley City လၢ Utah ကီၢ်အမဲရကၤ, မၤစၢၤဝဲဒၣ်သုးခိၣ်အဲၣ်စ့ဝါအမၢန့ၣ် 10,000 ဘးန့ၣ်လီၤ. တၢ်တခါအံၤန့ၣ် ကဲဝဲဒၣ်သုးခိၣ်အဲၣ်စ့ဝါအမါတၢ်, အဃိသတးဒီးန့ၣ်ဒီး ယဆိကမိၣ်သးလၢအဝဲ ပသုးခိၣ်အဲၣ်စ့ဝါအခၢၣ်စး ကဘၣ် က့ၤဟ့ၣ်လီၤကဒါက့ၤဝဲဒၣ် အသုးခိၣ်အဲၣ်စ့ဝါအမၢန့ၣ်လီၤ. ကဲ တၢ်တကဒိၣ်အံၤ ဆိကမိၣ်သးလၢ ပကဘၣ်ဂီၤထီၣ်ကညီခဲကလီၤ တခါအံၤဒီးပကဟ့ၣ်ကညီဒီစှၤကါအံၤလီၤ. ကဲ အဝဲန့ၣ်ဒီးလံာ်ဒဲးသ့ၣ်တဖၣ်အံၤဒ်က့လဲၤလဲၤလီၤကိာ်ပူၤ ကးခိတဘၣ်ဘၣ်, အဃိ အမ့ၢ်ပာ်လၢကးခိဒီး ပဟဲတီၢ်သံယၤတီတီ, အဝဲအံၤန့ၣ်မ့ၢ်ဝဲဒၣ်ပှၤလၢအဆီၣ်ထွဲမၤစၢၤ ပှၤလၢအဲၣ်ဘၣ်ဝဲဒၣ်ပသုးခိၣ်အဲၣ်စ့ဝါ, ပှၤတဂၤမ့ၢ်တဲလိာ်ပှၤအဲၣ်ဘၣ်ဒိၣ်မး, အဃိသတးဒီးန့ၣ်ဒီးတၢ်သးခုလီၤ. တၢ်တကဒိၣ်အံၤန့ၣ် မ့ၢ်တဲလိၤလိၤ လဲၤတဘျီတကဒိၣ် လဲၤတဘျီတကဒိၣ် လဲၤတဘျီတကဒိၣ်လီၤ. အအံၤန့ၣ်လၢသုထံၣ်ဘၣ်ဒံး တထံၣ်ဘၣ်အိၣ်ဒံး အဃိသတးဒီးန့ၣ်ဒီးအဝဲအံၤ ပစံးဘျုးစံးဖှိၣ်ဘၣ်သုဒိၣ်မး လၢအဝဲဒၣ်သုတၢ်ဆီၣ်ထွဲသုတၢ်မၤစၢၤသ့ၣ်တဖၣ်န့ၣ်ဒီး အဆၢတတဲာ်ဘၣ် အဃိသတးဒီးန့ၣ်ဒီး ပစံးဘျုးဘၣ်သုဒိၣ်မးန့ၣ်လီၤ. ခါခါအံၤန့ၣ်ဒီးလၢခၢၣ်စး တၢ်ကတိၤစံးဘျုးပကဟ့ၣ်လီၤတၢ်ဆၢကတီၢ်လၢအစံးဘျုးနီၤ. အဝဲတၢ်ဘျုးဒီးကိးဒံကိးဂၤ မုၣ်ကမူတကိး အိၣ်လၢကီၢ်ချၢ အိၣ်လၢဝ့ၢ်ပူၤ လၢမၤဖျါမံၤဒိၣ်ဒီးတမၤဖျါမံၤဒိၣ်, တၢ်ဘျုးဒီးမၤစၢၤ က့ၤကျိဖိစ့ဖိဘၣ်ပှဲၤကျိချံပှၤသၣ်အဂီၢ်ဒီး ပှၤဘၣ်ဒိဘၣ်ထံး ဒီးတသ့ၣ်တဖၣ် တၢ်ကဘီဒီးစ့တုၤလံပလီၤ တဆီခံဆီဒီး လံာ်ဒိၣ်စ့ဒိၣ်ဒီး ပဘၣ်ဆှၢဒ်သိး လၢအိၣ်တုၤလၢတုၤလၢသးတုၤလၢထံဆါလံ. တၢ်ဘျုးကိးဒံကိးဂၤ မ့ၢ် မုၢ်တကိး အဝဲန့ၣ်မ့ၢ်ဝဲဒၣ်ခၢၣ်စး တၢ်ကတိၤစံးဘျုးစံးဖှိၣ်က့ၤပှၤလၢအမၤစၢၤတၢ်သ့ၣ်တဖၣ်န့ၣ်လီၤ. တၢ်ဂီၤမူတဖုညါလၢဆိကမိၣ်ဒီးပတဲဖးထီလံ, ကဲကီးပှၤကွၢ်ဝဲတၢ်တကဲလၢၤဘၣ်, ပကမၤကတၢၢ်ကညီတထဲအံၤလီၤ. ကဲတရူးစုက့ၤ တၢ်ဘျုး.